ကဲ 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 ဂီၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ်တၢ်တဂီၤညါ ယအိၣ်ဒီးတၢ်ကစီၣ်တခါနီၤ, အဝဲက့ၤတၢ်ကစီၣ်ဘၣ်ဃးဒီးလၢဖိသၣ် 11 နံၣ်တဂၤန့ၣ်လီၤ. တကတၢၢ်ဒံးဘၣ် ခဲခဲအံၤန့ၣ် ဒီးဖဲမဟါန့ၣ် ယထံၣ်တမူတကိးတဘျုးဂၤညါဆှၢန့ၢ်ယၤ message နီၤ ဘၣ်ဃးဒီးလၢ video အိၣ်ဒၣ်တခါ လၢ ပကတဲယၤလဲၣ် လၢဖိသၣ်အိၣ်ဒၣ်တဂၤနီၤ နီၢ်လိထီၣ်မီတကါ ဒီးအပၢ်န့ၣ်အိၣ်ဒၣ်လၢအကပၤနီၤ, ဒီးအဝဲဒၣ် အိၣ်တဂၤအဝဲတဲယၤလၢ နဟးတဲကြီတၢ်တဲဝဲဒၣ်နီၤ နဟးတဲကြီတၢ်, နတထံၣ်အီၤအံၤ ပှၤနီၢ်လိမီတကါ နတဲလၢအတနီၢ်ဘၣ်မီတကါနီတဘျီဘၣ်န့ၣ် တမ့ၢ်ဘၣ်. ယကတဲပျးတမူတကိးနီၤ တၢ်လၢနသုထံၣ်လၢ video ပူၤ ဖိသၣ်လၢအနီၢ်လိထီၣ်မီတကါတဂၤန့ၣ် လၢအပၢ်အိၣ်လၢအကပၤတဂၤန့ၣ် ယကတဲပျးနီၤ အတမ့ၢ်တဂၤဃီဘၣ်နီၤ. နမ့ၢ်လဲၤကွၢ်လၢ Instagram ပူၤန့ၣ် တၢ်ဖိသၣ်လၢနထံၣ်လၢအနီၢ်လိထီၣ်မီတကါတဂၤန့ၣ် အမိၢ်န့ၣ် အဝဲ post လီၤဝဲဒၣ် တဘျုးသီလံ ဒီးတကးဒံးဘၣ် ခဲခဲန့ၣ်ဒီး အဒူၣ်ဖိထၢဖိသ့ၣ်တဖၣ်န့ၣ် ခဲခဲန့ၣ် ဘၣ် ပှၤလဲၤဒူအသု ပှၤလဲၤတဲဆါအသု အါဒိၣ်မး ဒီးဒူၣ်ဖိထၢဖိသ့ၣ်တဖၣ်န့ၣ် တဲဝဲဒၣ်လၢခဲခဲဒုး ပှၤကီၢ်သူလ့ၤကဆါဒိၣ်ကတၢၢ်လီၤ. ဖိသၣ်လၢနသုထံၣ်ဘၣ်လၢ အနီၢ်လိထီၣ်မီတကါတဂၤန့ၣ် တမူတကိးသ့ၣ် အအိၣ်ဝဲဒၣ်လၢ ရၣ်ၡဘူရံနီၤ. မ့မ့ၢ်လၢဖိသၣ်လၢအနီၢ်မီတကါအလဲၤဘျၢၣ်သံဝဲဒၣ်သီခါလၢဟးလၢကျဲကပၤသ့ၣ်တဖၣ်န့ၣ် အအိၣ်ဝဲဒၣ်လၢ မုၣ်ကဒါဟၣ် တမ့ၢ်တဂၤဃီဘၣ်နီၤ တမူတကိးသ့ၣ်နီၤ. အဝဲန့ၣ် ဘၣ်ဟဲတဲစ့တစဲးဖိ ခီဖျိလၢပှၤအါဒံအါဂၤန့ၣ် နာ်ဝဲဒၣ်လံ လၢ ပှၤဖိသၣ်လၢအနီၢ်လိမီတကါတဂၤန့ၣ်ဒုး မ့ၢ်ဝဲဒၣ်တဂၤဃီဒီးလၢ အဝဲဒၣ်အလဲၤဘျၢၣ်သံသီခါတဂၤန့ၣ်လီၤ. အတမ့ၢ်ဘၣ်နီၤ တမူတကိးသ့ၣ်နီၤ. ဒီးတကးဒံးဘၣ်န့ၣ်ဒီး ပှၤလၢအမၤတၢ်ကစီၣ်လၢအအိၣ်ဒၣ်လၢ Thairath TV ပှၤဝဲန့ၣ်န့ၣ် အဝဲမ့ၢ်ပှၤတဂၤလၢတဲအီၤတၢ်ကစီၣ်ထီဘိလီၤ. ဒီးအဝဲပာ်ဖျါထီၣ်ဝဲဒၣ်က့ၤဖဲမဟါန့ၣ်နီၤ တဲဝဲဒၣ်လၢ หยุดแชร์ မး တလိၣ် share လၢၤဘၣ် တဲဝဲဒၣ် တၢ်လၢနသုထံၣ်ဘၣ်လၢပှၤဖိသၣ်လၢအနီၢ်လိထီၣ်မီတကါတဂၤန့ၣ် လၢ အပၢ်အိၣ်လၢအကပၤတဂၤန့ၣ် အတမ့ၢ်တဂၤဃီဘၣ် တဲဝဲဒၣ်, ဒီးတၢ်ဖိသၣ်တဂၤန့ၣ် အမုၢ်ဂၤန့ၣ် အတၢ်ဆဲးကျိးအိၣ်သးလံ တဲဝဲဒၣ်, ပှၤမၤတၢ်ကစီၣ်တဂၤန့ၣ် တဲဝဲဒၣ်မး အတၢ်ဆဲးကျိးအိၣ်သးလံ, ဖိသၣ်လၢနသုထံၣ်ဘၣ်လၢ video ပူၤ လၢအနီၢ်လိမီတကါတဂၤန့ၣ် အအိၣ်ဝဲဒၣ်လၢ ရၣ်ၡဘူရံ တမ့ၢ်လၢ မုၣ်ကဒါဟၣ် ဘၣ်, တမ့ၢ်တဂၤဃီဘၣ် တၢ်အဃိသတးဒီးန့ၣ်ဒီး ပဘၣ်သးဟ့ၣ်လၢပှၤလၢအဂဲၤလိာ်ကွဲ social media သ့ၣ်တဖၣ်န့ၣ်ဒီး ပကတဲယၤလဲၣ် သ့ၣ်ညါဘၣ်တၢ်မ့ၢ်တၢ်တီမးနီၤ, တမ့ၢ်လၢဟးထံၣ်ပှၤတဲဒီးဟး share ဝ့ၢ်ဝီၤယဲန့ၣ် အတမ့ၢ်ဘၣ်. တၢ်အဃိသတးဒီးန့ၣ် နီၢ်ကီၢ်န့ၣ် ပှၤလၢအသုပာ်လီၤဘၣ်တၢ်ဂီၤမူဘျီန့ၣ်ဒီး လဲၤပဲာ်ထံနီၤဖးဘၣ်တၢ်ဂီၤမူသ့ၣ်တဖၣ်န့ၣ်န့ၣ် နီၢ်ကီၢ်န့ၣ် အကမၣ်တၢ်သိၣ်တၢ်သီ, အတဘၣ်တၢ်သိၣ်တၢ်သီဘၣ် ဘၣ်ဃးဒီးလၢ ဟံးန့ၢ် တၢ်လၢအတမ့ၢ်တၢ်မ့ၢ်တၢ်တီဘၣ် ပျၢ်လီၤလၢ social media အပူၤယဲန့ၣ်မး. တမူတကိးသ့ၣ် အဝဲန့ၣ် clear လီၤဒီး တမူတကိးသ့ၣ်နီၤ, clear လီၤနီၤ, အဝဲန့ၣ် ဖိသၣ်လၢနသုထံၣ်ဘၣ်လၢအနီၢ်လိမီတကါ ပၢ်အိၣ်လၢအကပၤတဂၤန့ၣ်န့ၣ် တမ့ၢ်တဂၤဃီဒီးလၢဖိသၣ်လၢအဘျၢၣ်သံသီခါတဂၤန့ၣ်ဘၣ်နီၤ, ဒီးအသုခံဂၤန့ၣ် အိၣ်တၢ်လီၢ်တဂၤတပူၤလီၤ, ရၣ်ၡဘူရံ ဒီး မုၣ်ကဒါဟၣ်, တမ့ၢ်တၢ်လီၢ်တတီၤဃီဘၣ်, အိၣ်ကီၢ်ရ့ၣ်တဂၤတဘ့ၣ်လီၤ. Okay, တၢ်ဘျုး.